ဒီပုၢ်ဒီဝဲၢ်နၤလၢအဂ့ၤကိးဂၤဒဲးနီၤ, ယဆိကမိၣ်ခဲခဲလံလၢဟံၣ်အိၣ်ဒီးဖးဖီမုၢ်လံနီၤ, သနာ်က့လၢဒီပုၢ်ဒီဝဲၢ်တနီၤအိၣ်ဒီးကမ့ၢ်လၢမုၢ်ထူၣ်ဆၢကတီၢ်မးနီၤ. တနၤညါအံၤဟးက့ၤနီၤကးနီၤ, အဝဲမံတန့ၢ်ဒံးဘၣ်ဒီး ဟဲပာ်န့ၢ်ဒီပုၢ်ဒီဝဲၢ်တၢ်ကစီၣ်မးနီၤ. ဘၣ်မနုၤဃိလဲၣ် တၢ်ကစီၣ်ဒီးတၢ်ဂ့ၢ်တၢ်ကျိၤအိၣ်တဘျုးခါညါ, သနာ်က့ဒီးယဆိကမိၣ်တၢ်ကစီၣ်သ့ၣ်တဖၣ်န့ၣ် လဲၤတလၢက့ၤသး, ဒီးဒီပုၢ်ဒီဝဲၢ်တနီၤနီၤ ကပာ်ဖျါကအိၣ်လံအဃိဒီး ယတတဲလၢၤဘၣ်နီၤ. ဒီးတဟါညါအံၤဒီး တၢ်ကစီၣ်လၢယကဟဲပာ်ဖျါန့ၢ်ဒီပုၢ်ဒီဝဲၢ်န့ၣ် တၢ်ကစီၣ်ယကဘှီဘၣ်အံၤ အဝဲအိၣ်တခါမးနီၤ. သနာ်က့သုမ့ၢ်ထံၣ်လၢအဝဲဒၣ် page အတၢ်ကွဲးတခါလၢ KNU တၢ် page အီၤဒ်န့ၣ် အဝဲကွဲးဝဲဒၣ်န့ၣ် အဝဲကီၢ်ဆၣ်န့ၣ်ကမၣ်သးမးနီၤ. ခီပညီတၢ်ကဲထီၣ်သးလၢသုးက့တၢ တၢ်ဂ့ၢ်တခါမးနီၤ. တနံၤညါဒီး ခီဖျိလဲၤစဲးညါဒီးဟးက့ၤစဲးခံနီၤ, အဝဲသနာ် တုၤလၢဖးဖီမုၢ်တၢ်န့ၣ်နီတမံၤဘၣ်. အဝဲဒၣ်ဒ်လဲၣ်ဒ်လဲၣ် တဲဘၣ်ဒီပုၢ်ဒီဝဲၢ်မးနီၤ, ဖဲမဟါကသုးမီၤစိရိၤအတၢ်ခးလီၤကျိဖးဒိၣ်န့ၣ်နီၤ, တမ့ၢ်ဝဲဒၣ်လၢသထူကီၢ်ဆၣ်ပူၤဘၣ်, မ့ၢ်ဝဲဒၣ်သထူကီၢ်ရ့ၣ်မးနီၤ, ဒူသထူကီၢ်ရ့ၣ်မး ခီပညီမးနီၤ. အဝဲတၢ်ဂ့ၢ်တခါန့ၣ် ဘၣ်ဒိဝဲဒၣ်ပှၤတဘျုးဂၤညါ ဖဲန့ၣ် ပသ့ၣ်ညါဘၣ်ဝဲတခါ, ဒီးတၢ်ကစီၣ်ခံခါတခါဒ်န့ၣ် ကမ့ၢ်ဝဲဒၣ်လၢအဝဲဒၣ် ပသ့ၣ်ညါဝဲဒၣ်လၢ အဝဲဒၣ်သုးရ့ၣ် 27 လၢသုးက့ဃုနီၤ, လၢပသ့ၣ်ညါဘၣ်ဝဲဒၣ်လၢအဝဲ ပသ့ၣ်ညါဝဲလၢဘီၣ်သိၣ်ဝါသုးကျိၤတပၤမးနီၤ. အဝဲလၢဘီၣ်သိၣ်ဝါသုးကျိၤန့ၣ် လၢပာ်ဖှိၣ်သးဒီးအဝဲတၢ်ဒုးကဲထီၣ် ပသ့ၣ်ညါလၢပူၤကၠီၤသဲၣ်တီခိၣ်ရိၣ်မဲအီၤလၢဘီၣ်သိၣ်ဝါသုးကျိၤအံၤမးနီၤ. ဒီးပမ့ၢ်ကွၢ်လၢပူၤကၠီၤသဲၣ်အသုးဒ့အီၤန့ၣ် မ့ၢ်ဝဲဒၣ် သုးရ့ၣ် 27 သုးဒ့ 2 မးနီၤ, သုးဒ့ 2 အသုးဒ့ 3 ဝဲန့ၣ်မးနီၤ. ဖဲန့ၣ် ပသ့ၣ်ညါဝဲဒၣ်လၢဘီၣ်သိၣ်ဝါသုးကျိၤနုာ်လီၤခးဝဲသုးမီၤစိရိၤတၢ်လီၢ်တခါန့ၣ်လီၤ. ပကလဲၤဝဲဒၣ်လၢတၢ်ကစီၣ်တၢ်ဂ့ၢ်တၢ်ကျိၤဒီပုၢ်ဒီဝဲၢ်မးနီၤ. တၢ်ကစီၣ်တၢ်ဂ့ၢ်တၢ်ကျိၤဒုးတမ့ၢ်တၢ်လၢအထီဘၣ်နီၤ, အဝဲပသ့ၣ်ညါဘၣ်ဝဲဒၣ်လၢ ပသ့ၣ်ညါဝဲတၢ်ကစီၣ်တၢ်ဂ့ၢ်တၢ်ကျိၤတၢ်ပာ်ဖျါလီၤတံၢ်က့ၤဝဲဒၣ်န့ၣ်နီၤ, အဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ် လၢအမ့ၢ်ဝဲဒၣ်ဘံလ့ကီၢ်ဆၣ်မးနီၤ, တၢ်လၢရွှေညောင်ပြသဝီကရူၢ်န့ၣ် အိၣ်ဝဲဒၣ်လၢဘံလ့အပၢ်မးနီၤ, တအိၣ်လၢသထူၣ်အပၢ်ဘၣ်. ပဃုသ့ၣ်ညါက့ၤန့ၣ် တၢ်မ့ၢ်ပမ့ၢ်ကွၢ်အီၤဒုးန့ၣ် အိၣ်လၢမိၢ်ပံၤန့ၣ်အပၢ်တပၤ, သနာ်က့လၢ KNU တၢ်ပၢဟီၣ်ကဝီၤဒုးန့ၣ် လၢကီၢ်သူလ့ၤတၢ်ပၢဒီး KNU အကီၢ်ရ့ၣ်ကီၢ်ဆၣ်ပာ်ပနီၣ်ဒုးန့ၣ် အိၣ်ဝဲဒၣ်လၢ အိၣ်ဝဲဒၣ်ဒူသထူၣ်ကီၢ်ရ့ၣ် လၢအမ့ၢ်ဝဲဒၣ် ဘံလ့ကီၢ်ဆၣ်တကပၤန့ၣ်လီၤ. ပသ့ၣ်ညါဘၣ်ဝဲဒၣ်လၢ ဘံလ့ကီၢ်ဆၣ်လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ် 1 တၢ်လီၢ်လၢရွှေညောင်ပြသဝီကရူၢ်ဖဲန့ၣ်န့ၣ် ဖဲလါယူၤလံ 7 သီ 2023 အနံၣ် ကဘၣ်ဝဲဒၣ်ဖဲမုၢ်ထူၣ် 11 နၣ်ရံၣ် 5 မံးနံးအဆၢကတီၢ်ဖဲန့ၣ်အခါန့ၣ်နီၤ, သုးမီၤစိရိၤနီၤ လၢအမ့ၢ်ဝဲဒၣ်အမြောက်တပ်နီၤ, အမတနီၤ အမြောက်တပ်ကျိဖးဒိၣ် အသုးရ့ၣ်လၢအမ့ၢ်ဝဲဒၣ် 314 အသုးရ့ၣ်န့ၣ် လၢအအိၣ်ဆီလီၤအသးလၢအမ့ၢ်ဝဲဒၣ်နီၤ ဖဲ အဝဲဒၣ် အအိၣ်ဆီလီၤအသးလၢ သထူၣ်ဒီးဘံလ့အဘၢၣ်စၢၤလၢအမ့ၢ်ဝဲ ရွှေညောင်ပြသဝီကရူၢ် လၢစံဝါသဝီ မုၢ်နုာ်တကပၤ လၢကိးဝဲဒၣ်ကစိမးနီၤ, ကစိ ဒီးထံဖိညၣ်လံၣ်ဖဲန့ၣ်မးနီၤ, ဒီးဒ်သၣ်ခီဝါမးနီၤ, ဖဲထံဖိညၣ်လံၣ် ဒီးတၢ်ကိးဟီၣ်ကဝီၤန့ၣ် မံၤစ့ၢ်ကီးလၢဝီမးနီၤ, ဖဲန့ၣ် သုးမီၤစိရိၤလၢအိၣ်သူၣ်လီၤအသးဆီလီၤဝဲ သုးမီၤစိရိၤအသုးရ့ၣ်ကျိဖးဒိၣ်ဝဲၤကျိၤ 314 တဖုအံၤန့ၣ် ခးဃီၤဝဲဒၣ်ကျိဖးဒိၣ်ဆူ ရွှေညောင်ပြသဝီကရူၢ် ရွှေညောင်ပြသဝီပူၤစ့ၢ်ကီးဖဲန့ၣ် လၢတၢ်န့ၣ်အဃိန့ၣ် ကျိဖးဒိၣ်န့ၣ်လီၤတဲာ်ဝဲဒၣ်ဖဲန့ၣ် ကျိဖးဒိၣ်လီၤတဲာ်ဝဲသၢဖျၢၣ်ခးဝဲဒၣ်န့ၣ် သၢဖျၢၣ်အကျါန့ၣ် မ့ၢ်ဝဲ 120 အချံ ဒီးလၢအကျါတဖျၢၣ်န့ၣ် လီၤတဲာ်ဝဲတီတီသဝီပူၤ လီၤတဲာ်ဝဲဒၣ်ဘၣ်ဝဲဒၣ်နီၣ်တ့အ့အဟံၣ်မးနီၤ, ဘၣ်ဝဲဒၣ်မုၢ်ဂၤနီၣ်တ့အ့တဂၤန့ၣ်အဟံၣ် ဒီးလၢတၢ်ဂ့ၢ်ဝဲန့ၣ် ပှၤဘၣ်ဒိဝဲဒၣ်တဘျုးဂၤစ့ၢ်ကီး, ပှၤဘၣ်ဒိဝဲလၢအကျါန့ၣ် ပၣ်ဃုာ်ဝဲဒၣ်ဒီးဖိသၣ်တဂၤစ့ၢ်ကီး ဒီးပှၤလၢအဘၣ်ဒိသ့ၣ်တဖၣ်န့ၣ်မ့ၢ်ဝဲဒၣ်နီၤ, ဒီးတကးဘၣ်မဲာ်ညါ ကျိဖးဒိၣ်လၢအလီၤတဲာ်လၢဘျီဝဲအံၤန့ၣ် လီၤတဲာ်ကျိဖးဒိၣ်က့သ့ၣ်တဖၣ်န့ၣ် ဘၣ်ဟးဂီၤစ့ၢ်ကီးပှၤဟံၣ်ပှၤဃီလၢအဂုၤအဂၤဖှံဘၣ်သးအိၣ် သနာ်က့လီၤတဲာ်ဝဲလိၤလိၤ လၢနီၣ်တ့အ့အဟံၣ်ဖီခိၣ်ဒီးဘၣ်ဝဲတၢ်တီၣ်အဖယါစ့အမဲာ်ညါဖဲန့ၣ် အဝဲန့ၣ်တၢ်ကွဲးလီၤတံၢ်လီၤဆဲးလီၤ ဖယါစ့မဲာ်ညါ တၢ်ဂီၤသ့ၣ်ကအိၣ်ဖဲန့ၣ် သုကထံၣ်တနီၤမးနီၤ, ဖယါစ့မဲာ်ညါဖဲန့ၣ် ပှၤလၢအဘၣ်ဒိဝဲဒၣ်န့ၣ်မ့ၢ်ဝဲဒၣ်နီၤ, ယဆိကမိၣ်ကဘၣ်လၢပှၤမုၢ်ထူၣ်ဆၢကတီၢ်ဒီးပှၤတဲသကိးတၢ်ရိဖှိၣ်လူဖှိၣ်ယဲန့ၣ်မးနီၤ, လၢဒံၣ်ဒီးဖိဒီးလၢသဝီနသ့ၣ်ညါတဲလီၤမးနီၤ, ဆ့ၣ်နီၤတဲသမုၣ်တဲသကိးဆၢကတီၢ်ဖဲဖဲန့ၣ် ဘၣ်ဟးဂီၤဝဲဒၣ် နီၣ်တ့အ့ဟံၣ်ဝံၤန့ၣ် ပှၤလၢအဘၣ်ဒိဝဲဒၣ်မ့ၢ်ဝဲဒၣ်နီၢ်မုၢ်လါဖ့နီၤ, နီၢ်မုၢ်လါဖ့န့ၣ် အိၣ်ဝဲဒၣ် 56 နံၣ်န့ၣ် တဲဝဲဒၣ် ဘၣ်ဒိဝဲလၢအခီၣ်စ့ၢ်ကီး ဒီးနီၢ်မုၢ်ထူ နီၢ်မံၤထူနီၤ, နီၢ်မံၤထူန့ၣ် အိၣ်ဝဲဒၣ် 18 နံၣ် ဘၣ်ဒိဝဲဒၣ်လၢအချၢဒီးယီၢ်ဒ့ဝဲစ့ၢ်ကီး, နီၣ်တ့အ့စ့ၢ်ကီး အိၣ် 57 နံၣ်န့ၣ် ဘၣ်ဝဲဒၣ်ဖဲယီၤတဲာ်ခိၣ်မးနီၤ, ယီၢ်ဒ့ခီၣ်ထံး, ဒီးစီၤကူနီၤ, စီၤကူန့ၣ် အိၣ်ဝဲဒၣ် 25 နံၣ်, ဒီးမ့မ့ၢ်လၢစီၤစ့မ့အူအီၤန့ၣ်န့ၣ် အိၣ်ဝဲဒၣ် 5 နံၣ် အဝဲဘၣ်ဒိဝဲဒၣ်နီၤ ပှၤသ့ၣ်တဖၣ်အံၤ ဘၣ်ဒိဝဲဒီး ပှၤသ့ၣ်တဖၣ်အံၤ ဘၣ်တၢ်ကူစါယါဘျါအီၤလၢဟံၣ်တနီၤ ဒီးတနီၤန့ၣ် ဘၣ်ဒိလၢစု ဘၣ်ဒိလၢခီၣ် ဘၣ်ဒိလၢ အဝဲအခီၣ်အိၣ်အစုဒုအိၣ်ဒီးဘၣ်တၢ်ဆှၢလၢတၢ်ဆါဟံၣ်န့ၣ်လီၤ. ဒီးအဝဲန့ၣ်မ့ၢ်ဒီးတၢ်ကဲထီၣ်သးဖဲလါယူၤလံ 7 သီ 2023 လၢဒူသထူၣ်ကီၢ်ရ့ၣ် လၢ KNU တၢ်ပၢဟီၣ်ကဝီၤဒူသထူၣ်ကီၢ်ရ့ၣ် လၢပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ် 1 လၢဘံလ့ကီၢ်ဆၣ်တကပၤန့ၣ်လီၤ. ဒီးပကလဲၤကဒီးလၢတၢ်ကစီၣ်ခံခါတခါဒီပုၢ်ဒီဝဲၢ်မးနီၤ, တၢ်ကစီၣ်ခံခါတခါအီၤဒုန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢ တၢ်ကဲထီၣ်ကဒီးသးလၢသုးက့ဃုနီၤ ဖဲ အဝဲမဟါဂၢၢ်တနံၤစ့ၢ်ကီး လၢအမ့ၢ်ဝဲဒၣ်နီၤ တၢ်ဂ့ၢ်တၢ်ကျိၤလၢပသ့ၣ်ညါဘၣ်ဒ်အမ့ၢ်ဝဲဒၣ် KNU ဒူပျၢ်ယၤကီၢ်ရ့ၣ်မ့ၢ်နီၤ, KNU ဒူပျၢ်ယၤကီၢ်ရ့ၣ် လၢကီးတရံးကီၢ်ဆၣ်တကပၤ လၢကလံၤထံးတကပၤ လၢအအိၣ်ဃုာ်ဝဲဒၣ်တြူၢ်တုၤဒီးကီးတရံးအဘၢၣ်စၢၤဖဲဖဲန့ၣ်န့ၣ် ပသ့ၣ်ညါဝဲဒၣ်လၢ တြူၢ်တုၤအဝ့ၢ်လၢအမ့ၢ် ကၠိဒိအဝ့ၢ်တကပၤန့ၣ်နီၤ, ဖဲကၠိဒိအဝ့ၢ်ဒီး အဝဲမံၤလးနီၣ်ဂံၢ် 1 8 အခီၣ်ထံးမ့ၣ်အူစဲးဖဲဖဲန့ၣ်န့ၣ် သုးမီၤစိရိၤအသုးရ့ၣ် 97 အသုးရ့ၣ်အပှၤလၢအဟဲဆီလီၤအသးဖဲန့ၣ်တဖၣ်န့ၣ် တဲဝဲဒၣ်မ့ၢ်နီၤ, KNLA အဝဲဒၣ်ဘီၣ်သိၣ်ဝါသုးကျိၤဒီး PDF ပာ်ဖှိၣ်ထီၣ်အသး ဒီးလဲၤထီၣ်ခးဝဲဒၣ်န့ၣ်လီၤ. လၢတၢ်ခးဆၢတၢ်ခးဝဲဒၣ်ဘျီဝဲအံၤန့ၣ် တၢ်ခးဝဲဒၣ်ဖဲလါယူၤလံ 7 သီ 2023 ကဘၣ်ဝဲဒၣ်ဖဲ 11 နၣ်ရံၣ် 42 မံးနံး မုၢ်ထူၣ်အဆၢကတီၢ်ဖဲဖဲန့ၣ် ဘၣ်တၢ်လဲၤခးဝဲဒၣ် 60 မမ ဒီးကျိဖိဒီး sniper သ့ၣ်တဖၣ်ဝံၤ တကးဘၣ်အမဲာ်ညါဒီးဖဲ တချုးဒံးလၢတၢ်လဲၤခးဝဲသုးမီၤစိရိၤအနံၤဝဲဘၣ်န့ၣ် ဖဲလါယူၤလံ 6 သီအနံၤန့ၣ် သုးမီၤစိရိၤသ့ၣ်တဖၣ်ခးဃီၤတၢ်ဆူသဝီပူၤအဃိ လါယူၤလံ 7 သီအနံၤန့ၣ် KNLA သုးကျိၤပာ်ဖှိၣ် ဘီၣ်သိၣ်ဝါသုးကျိၤသ့ၣ်တဖၣ်လဲၤခးကဒါဝဲဒၣ်န့ၣ်လီၤ. ဒီးလၢတၢ်လဲၤခးကဒါဘျီဝဲအံၤအဖီခိၣ်န့ၣ် တၢ်သ့ၣ်ညါဘၣ်ဝဲဒၣ်လၢ သုးမီၤစိရိၤစ့ၢ်ကီး အဝဲသ့ၣ် တၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် ပသ့ၣ်ညါလၢ KNLA သုးကျိၤပာ်ဖှိၣ်လၢအမ့ၢ်ဘီၣ်သိၣ်ဝါသုးကျိၤအံၤန့ၣ် ကၠါဖၠူသုးကျိၤန့ၣ် ပမ့ၢ်ကွၢ်ကၠါဖၠူသုးကျိၤန့ၣ် အဝဲယီသးပၣ်ဃုာ်ဝဲဒၣ်ဒီး DKBA လၢဝဲတဒူၣ်မ့ၢ်နီၤ, DKBA လၢ အဝဲ လၢ ပိာ်ပံၣ်ဖှဲးပၣ်န့ၣ်မ့ၢ်နီၤ, ယထံၣ်လၢအဝဲသ့ၣ်တစဲးန့ၣ် အိၣ်ဒ်န့ၣ် ပၣ်ဃုာ်ယီသးဒီး KNLA စ့ၢ်ကီးမ့ၢ်နီၤ, ပာ်ဖှိၣ်ယီသးခံဒူၣ်န့ၣ်ခးဝဲ, ဒီးလဲၤခးဝဲသုးမီၤစိရိၤဒူၣ်န့ၣ် ခးဝဲဒၣ်လီၤဒုန့ၣ် အဝဲ တဲဝဲဒၣ်လဲၤတၢၤလီၤဝဲဒီး drone စ့ၢ်ကီး, လၢတၢ်လဲၤတၢၤလီၤ drone မ့ၣ်ပိၢ်ဒီးတၢ်က့ၤ တၢ်လဲၤတၢၤလီၤတၢ်ခးထွဲဒီးကျိဖးဒိၣ်စ့ၢ်ကီးဝဲအံၤန့ၣ် ခံခီယၢ်ခီလီၤတၢ်ခးလိာ်သးန့ၣ် ယံာ်ဝဲဖးယံာ်ဖိညါ ဝံၤအလီၢ်ခံဒီး တၢ်သ့ၣ်ညါဝဲဒၣ်ကယံာ်ဝဲ 45 မံးနံးတဲဝဲ, တၢ်ခးလိာ်သးယံာ်ဝဲဝံၤအလီၢ်ခံန့ၣ် အဝဲသ့ၣ် မ့မ့ၢ်လၢဘီၣ်သိၣ်ဝါသုးကျိၤတပၤထုးသဒၢက့ၤအသးမ့ၢ်နီၤ, ခီဖျိလၢတၢ်ဂ့ၢ်ဝဲန့ၣ် ဒီးတၢ်ထုးသဒၢသးဘၣ်ဃိတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်တအိၣ်ဘၣ်, မ့မ့ၢ်လၢသုးမီၤစိရိၤတကပၤအီၤန့ၣ် အတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်ထဲလဲၣ်အီၤဒ်န့ၣ် တၢ်ဃုသ့ၣ်ညါဝဲဘၣ်ဖၢ ဒီးတၢ်ကမၤလီၤတံၢ်လီၤဆဲးက့ၤမ့ၢ်ဝံၤဒီးတၢ်ကစဲးပာ်ဖျါကဒီးဆူတၢ်ကစီၣ်ဆူမဲာ်ညါတပတီၢ်န့ၣ်လီၤ. လၢတၢ်လဲၤခးတၢ်ဘျီဝဲအံၤန့ၣ် သုးကျိၤလၢအပာ်ဖှိၣ်ဃုာ်အသးန့ၣ် မ့ၢ်ဝဲဒၣ် ဘီၣ်သိၣ်ဝါသုးကျိၤ အသုးဒ့ 4 ဒီးသုးဒ့ 5 ဒီး PDF တကပၤပှၤလၢတီခိၣ်ရိၣ်မဲဒၣ်မ့ၢ်ဝဲ ဘိၣ်ပွဲဒီး ကိးဒၣ်နီၤ ဘိၣ်ပွဲဒီး အပှၤသ့ၣ်တဖၣ်ပာ်ဖှိၣ်ဃုာ်သးဒီး အဝဲဒၣ် ဘီၣ်သိၣ်ဝါသုးကျိၤလၢမ့ၢ်သုးဒ့ 4 သုးဒ့ 5 သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခံခါတခါလၢတၢ်ပာ်ဖှိၣ်သးတၢ်ဂ့ၢ်တၢ်ကျိၤ ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ် ဒီးမဟါကတနံၤစ့ၢ်ကီး ပသ့ၣ်ညါဘၣ်ဝဲဒၣ်လၢ စးထီၣ်ဝဲဒၣ်လါယူၤလံထီၣ်ဝဲဒၣ် 5 သီဒီး 6 သီအနံၤစ့ၢ်ကီးန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲ ဒူသထူၣ် ဒူပျၢ်ယၤကီၢ်ရ့ၣ်လၢအမ့ၢ်ဝဲဒၣ် KNLA သုးရ့ၣ် 27 စုဒုၣ်စုတီၤဖီလာ် Cobra သုးကျိၤ လၢသုးခိၣ်တၢ်ဘီတီခိၣ်ရိၣ်မဲဝဲဒုးယၤရဲၣ်ကျဲၤဝဲန့ၣ် Cobra သုးကျိၤတၢသုးကျိၤခံ တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်စ့ၢ်ကီးဒီးသုးမီၤစိရိၤဒိၣ်ဒိၣ်မုၢ်မုၢ်ဖဲရၤမတံ ကလံၤထံးတကပၤစ့ၢ်ကီးအဃိ လၢတၢ်ဂ့ၢ်ဝဲန့ၣ်အဖီခိၣ် တၢ်သ့ၣ်ညါဘၣ်လၢသုးမီၤစိရိၤ အသုးခိၣ်စိခံဂၤဒီး အပှၤသၢဂၤဘၣ်ဒိဝဲ ဒီးအဝဲတၢ်ဒုးအပူၤစ့ၢ်ကီးအဃိန့ၣ် တၢ်ဂ့ၢ်တၢ်ကျိၤတခါန့ၣ် ဘၣ်တၢ်ပာ်ဖျါထီၣ်စ့ၢ်ကီးဖဲမဟါက 10 တက့ၢ်အဂ့ၢ်အကျိၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီပုၢ်ဒီဝဲၢ်ဟါလၢအံၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, တဟါညါဒုးတၢ်ကစီၣ်တၢ်ဂ့ၢ်တၢ်ကျိၤဒုးအဂုၤအဂၤလီၤတီလီၤဆီ ဒိၣ်ဒိၣ်မုၢ်မုၢ်လၢပာ်ဖျါဒီပုၢ်ဒီဝဲၢ်ဒုးတအိၣ်ဒံးဘၣ်. သနာ်က့တၢ်ကစီၣ်တနီၤနီၤ ဒီပုၢ်ဒီဝဲၢ်သံကွၢ်ယၤဘၣ်ဃးဝဲဒၣ်လၢ တၢ်ဒုးတၢ်ယၤလၢအကဲထီၣ်သးလၢသုးက့လွံၢ် လၢဘၣ်ဃးဝဲဒၣ်ဒီး KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီး KTLA ခီပညီန့ၣ် Karen National Liberation Army ဒီး Karen ကီၢ်သူလ့ၤ Army တၢ်ခံဖုန့ၣ်မ့ၢ်နီၤ တၢ်ခးလိာ်သးတၢ်ဘၣ်ဂ့ၤဂ့ၤဝဲန့ၣ်အီၤဒုးဒီး တၢ်ဂ့ၢ်တၢ်ကျိၤတခါန့ၣ်အီၤဒုးန့ၣ် ယတသ့ၣ်ညါလီၤတံၢ်လီၤဆဲးအံၤဘၣ်အဃိန့ၣ် ထံၣ်လၢတၢ်ကွဲးအဖီခိၣ် ဒီပုၢ်ဒီဝဲၢ်တဖၣ်ပာ်ဖျါထီၣ်ဝဲအိၣ်ဝဲလံ. အဃိသတးဒီး ပမ့ၢ်ပတယာ်တဘၣ်အံၤဘၣ်မ့ၢ်နီၤ တၢ်တခါအံၤဒီးကမ့ၢ်ဝဲဒၣ်လၢ တၢ်တခါခါ တၢ်ဂ့ၢ်တခါခါအဖီခိၣ်မ့ၢ်နီၤ တၢ်သ့ၣ်တဖၣ်အံၤန့ၣ် တမ့ၢ်လၢတၢ်လၢခဲခဲဘၣ် တၢ်လၢပူၤကွံာ် တၢ်လၢညါလံၤလံၤ တၢ်အိၣ်သးဒ်မ့ၢ်နီၤ အဃိန့ၣ် ပတတဲလၢအဂ့ၢ်ဘၣ် တမ့ၢ်လၢတၢ်ဘျုးထီၣ်လဲၤထီၣ်လဲၤထီဘၣ်မ့ၢ်နီၤ လဲၤထီၣ်လဲၤထီနီတပၤအဃိန့ၣ် ပတတဲလၢအဂ့ၢ်ဘၣ်နီၤ အဃိန့ၣ် ပကကွၢ်လၢဒုၣ်ဒါတၢ်ကွၢ်ဆၢၣ်မဲာ်ပှၤမ့ၢ်ဂ့ၤ တၢ်ဘၣ်မၤဒုးပှၤဒီး ပကဟ့ၣ်ဂံၢ်ဘါဝဲသုးမုၢ်ဒိၣ်လၢ အခးပယီၤသ့ၣ်တဖၣ် အခးသုးမီၤစိရိၤသ့ၣ်တဖၣ်ဒီးအဟူးဂဲၤသ့ၣ်တဖၣ်လၢအတၢ်ဟူးတၢ်ဂဲၤ လၢတအဲၣ်တအ့ၣ်လိာ်သးဘၣ် ဒီးလဲၤသကိးမၤသကိးတၢ်လၢတၢ်အဲၣ်တၢ်ကွံပူၤသ့ၣ်တဖၣ်န့ၣ် ပဂုာ်ကျဲးစၢးဟ့ၣ်မးလီၤမ့ၢ်နီၤ ပကတဲတၢ်ဂ့ၢ်သ့ၣ်တဖၣ်လီၤ. တၢ်လၢအမၤတံာ်တာ်ထီၣ်တၢ် တၢ်လၢအမၤဘံဘူကမျၢၢ်ခိၣ်နူာ်သ့ၣ်တဖၣ်န့ၣ် အလဲၤတၢ်လၢအဝဲကျိၤကျါမ့ၢ်နီၤ ပတဲညီလိၤလိၤဒ်န့ၣ်မ့ၢ်နီၤ ကဲထီၣ်ပပှၤကလုာ် တၢ်သူၣ်ဒံးဒီသးဒံးဒီကလီလီၤမ့ၢ်နီၤ ပတတဲလၢအဂ့ၢ်ဘၣ်မ့ၢ်နီၤ အဝဲန့ၣ် တၢ်ဂဲၤဆၢထၢၣ်လၢတၢ်ကရၢကရိတဖုတဖုအဖီခိၣ်အဃိန့ၣ် တၢ်ကဲထီၣ်သးဒ်န့ၣ် လၢဟီၣ်ကဝီၤသ့ၣ်တဖၣ်အပူၤဖဲန့ၣ် အဃိတၢ်န့ၣ်မ့ၢ်နီၤ ခီပညီလၢ မ့မ့ၢ်လၢတၢ်ဂဲၤဆၢထၢၣ်လၢပှၤကလုာ်အဂီၢ် တဲာ်တဲာ်ဖျုးဖျုးခံပာ်လၢာ်ဒီး ဆိကမိၣ်တၢ်ဂ့ၢ်ယၤတကဲထီၣ်ဘၣ်မ့ၢ်နီၤ ပှၤလၢအမ့ၢ်ဂဲၤဆၢထၢၣ်လၢပှၤကလုာ်အဂီၢ်လိၤလိၤန့ၣ် ကလဲၤဒ်သိးသိးကအဲၣ်ကူာ်ကွံလိာ်သးဒၣ်ဟီနီၤ ခီဖျိလၢတအဲၣ်တကွံလိာ်သးဘၣ်အဃိဒီး တမ့ၢ်ပှၤလၢဂဲၤဆၢထၢၣ်လၢပှၤကလုာ်အဂီၢ်ဘၣ် ဂဲၤဆၢထၢၣ်လၢတၢ်ကရၢကရိတပၤတပၤအဖီခိၣ်အဃိဒီး အ့ၣ်လိာ်သးလီၤမ့ၢ်နီၤ အဃိန့ၣ် ပတဲညီလိၤလိၤ အဝဲန့ၣ်ပှၤမ့ၢ်သးထီၣ်သးထီၣ်ဒၣ်ဝဲ ဒီးမ့မ့ၢ်ပမ့ၢ်ကွၢ်လၢကီၢ်ရ့ၣ်ကီၢ်ဆၣ်ကီၢ်လၢအဂၤသ့ၣ်တဖၣ်ဒီး သုးက့တၢ သုးက့ယဲၢ် သုးက့လွံၢ် သုးက့တၢ သုးက့ယဲၢ် သုးက့ခံ သုးက့သၢ သုးက့ဃု တၢ်တဖၣ်န့ၣ် အလဲၤဒုးသကိးတၢ်သ့လီၤမ့ၢ်နီၤ အတဘၣ်နီတမံၤမ့ၢ်နီၤ အဃိတၢ်န့ၣ် လီၤဆိကမိၣ်မ့ၢ်နီၤ အဝဲန့ၣ် ပကကွၢ်ထွဲဝဲဟံၣ်ဂံၢ်ဘါမ့ၢ်နီၤ တၢ်ဃူတၢ်ဖိးန့ၣ်မ့ၢ်တၢ်လၢအဂ့ၤလီၤနီၤ အဃိသတးန့ၣ် ဒ်လဲၣ်ဒ်လဲၣ်ဒီး အဝဲသ့ၣ်တၢ်ထံၣ်တပၤတပၤဒီး ကမ့ၢ်တၢ်လၢအဘၣ်လၢအမၤဝဲလီၤမ့ၢ်လၢပှၤမ့ၢ်နီၤ အဃိသတးန့ၣ် ပလၢခါန့ၣ် ကသ့ၣ်ညါဝဲလၢသုးမီၤစိရိၤသ့ၣ်တဖၣ် တၢ်ဆီၣ်တံၢ်မၤနၢၤပပှၤကလုာ်လၢ ကီၢ်ရ့ၣ်ကီၢ်ဆၣ်လၢဘၣ်ကွၢ်ဆၢၣ်မဲာ်အသ့ၣ်တဖၣ်လၢနပၢ်လီၤမ့ၢ်နီၤ တၢ်ကူၣ်ဘၣ်အါဝဲဒ်န့ၣ်လီၤ. ဒီပုၢ်ဒီဝဲၢ်ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ နၤလၢအဂ့ၤ ဂီၤနံၤဟါနၤလၢအဂ့ၤနီၤ.